နမံၤလၢဒ်လဲၣ်. ယူလံ, တဲကၠီကၠီသိး, နီၢ်ယူလံ, ဒီးနဲဒၣ်န့ၣ် သုဂီၢ်နီၤန့ၣ် ဒ်သိးခဲန့ၣ် သုဘူးလၢပီၣ်လဲၣ် မ့ၢ်နလဲၤဟးတခွဲညၣ်ဖိတၢ်ဖိ နလဲၤဟးသူၣ်ဘုလၢဝါပျီဒီးတၢ်လဲၤတၢ်က့ၤအိၣ်တမံၤမံၤဧါ တၢ်ကဘီပှၤ ပသူၣ်ဘု ပလဲၤဟးတခွဲအီၣ်ညၣ်, ပူၤဘု, မၤတၢ်ခဲလၢာ်တက့ၢ်, မၤတၢ်ခဲလၢာ် ဒီးအဂၤကွၢ်တၢ်ဆံး, အိၣ်လၢဆံး ကွၢ်ဖိလံ တၢ်ဖိတၢ်လံၤ, ဆၢဖိကၠိ, ဆၢဖိကၠိ, အဝဲန့ၣ်တၢ်အိၣ်နီၤ, အဃိသတးန့ၣ် လိၣ်နီၤ တၢ်မၤလိမၤဒိးလိၣ်, အဃိသတးန့ၣ် ယစံးဘျုးဘၣ်နၤလီၤ ဒီပုၢ်ဒီဝဲၢ်သုစံးသရၣ်နီၤ, အဝဲကညီသုးမုၢ်ဖိလီၤ အဝဲတမ့ၢ်ကလးမုၢ်ဖိဘၣ်, ကညီသုးမုၢ်ဖိဘၣ် အဝဲသ့ၣ်န့ၣ် ကတိၤဘၣ်ညီကျိာ်, ဒီးအခဲယဖိဒိၣ်မုၣ်မ့ၢ်တဂၤစ့ၢ်ကီး ယကသုကွၢ်လီၤ, ကဲဖိဒိၣ်မုၣ်န့ၣ် ဘၣ်ကိးနမံၤဒ်လဲၣ်, ဟးလံၤအနံၤ, ဒီးနဲဒၣ်န့ၣ် ယအဲၣ်ဒိးသုကွၢ်နၤတၢ်လၢလီၤဆံးလီၤဆီ ဒ်သိးပှၤကညီအီၣ်တၢ်န့ၣ် နအီၣ်သ့ဧါ, တၢ်မနုၤမနုၤနအီၣ်လဲၣ်, ပှၤကညီအီၣ်တၢ်မနုၤမနုၤ နကသ့ၣ်ညါနတဲယၤ, ညီန့ၣ်အီၣ်တၢ်နသ့ၣ်ညါဘၣ် ယအီၣ်ညၣ်ထံ, တၢ်ဒီး, ထံ, တခီဖျိ, တၢ်ဒီးတၢ်လၢယအီၣ်ခဲလၢာ်, ခဲလၢာ်, ခဲလၢာ်, ဒီး သုလၢဘူၣ်ထီၣ်ဘါယွၤဖဲတၢ်လီၢ်တတီၤဃီ, မ့ၢ်, ဒီး နဲစ့ၢ်ကီးနဟးတခွဲညၣ်တဘျီဘျီ, ယဟးတခွဲညၣ်, ယဟး ညၣ်ဘၣ်လီၤနခွဲတခွဲအနးဒိးနီၤ နမၤလဲၤခဲခဲလီၤ မ့ၢ်တလဲၤအိၣ်တဒံးလီၤ, ညၣ်မ့ၢ်တတီၤန့ၣ် တၢ်မုၢ်လၢ်အသၢသီ, ဒ်သိးန့ၣ်အိၣ်ဧါ, နတခွဲန့ၣ်အါတဘျီဘျီ, မ့ၢ်ဧါ, ဒီးကဲတၢ်ဘျုးလီၤ, မ်ယွၤဆိၣ်ဂ့ၤ, ကဲဖိဒိၣ်မုၣ်ဝံၤတဂၤ အဝဲအလီၤဆီဆီလီၤ အဝဲတဂၤစ့ၢ်ကီး, ကဲအဝဲအဖိလၢဃုနၤ အဝဲနဖိဧါဖိဒိၣ်မုၣ်နီၤ, ကဲနဲဘၣ်ကိးနမံၤဒ်လဲၣ်, ယမံၤလၢဒူလၣ်ရံ, ဒီးနဖိဧါ, အမံၤလၢစီရံယါ, စီရံယါ, စီရံယါ စီရံယါ, စီရံယါ, ကဲ ဒီးယအဲၣ်ဒိးသုကွၢ်နၤန့ၣ် ဖိဒိၣ်မုၣ်လၢနဲဒၣ်နအိၣ်ဖဲန့ၣ်, ခီပညီနဟးမၤအီၣ်တၢ်ဖံးတၢ်မၤ ခီပညီဒီးနဟးသူၣ်ဘုအိၣ်ဧါ မ့ၢ်နလဲၤမၤတၢ်မၤမနုၤလဲၣ်. ယလဲၤသူၣ်ဘု ယလဲၤမၤတၢ်မၤ, ဒီးနဘုၣ်တၢ်ဖိတၢ်လံၤစ့ၢ်ကီး, ယဘုၣ်ထီမဲာ်တဲးလဲ, ထီထိၣ်ဒ့ၣ်, ဒီးထွံၣ်အိၣ်တၢ်မညီအိၣ်, ထွံၣ်အိၣ်တၢ်မညီအိၣ်, အဒ်တၢ်အိၣ်ခဲလၢာ်လီၤ. ဒီးမ့မ့ၢ်ဒီးဂ့ၤ, ဒီးအခဲအံၤသုအိၣ်လၢပပှၤကလုာ်ပှၤကညီတကီၢ်, ဒီးသုထီၣ်ကၠိဒ်သိးလၢပှၤကညီဖိဧါ. သုထီၣ်ကၠိဒီး သုမ့ၢ်ထီၣ်ကၠိလၢပှၤကညီအကျါန့ၣ် သုပှၤကညီကျိာ်ဘၣ်နီၤ, သုကတိၤထဲပှၤကညီကျိာ်, အဒ်သိးန့ၣ်အဃိသတး, ဒီးအခဲန့ၣ် လၢသုအဲၣ်ဒိးသၢဂၤလီၤလီၤ အဲၣ်ဒိးတဲဘၣ်, အဲၣ်ဒိးသ့ၣ်ညါလၢ သုမ့ၢ်လဲၤလၢစ့ညါဒ်သိးသုလဲၤဟးပှ့ၤတၢ် လၢ ဆိုင် တၢ်န့ၣ်, အန့ၣ်သုကတိၤတၢ်လၢမနုၤလဲၣ်. မ့ၢ်ဧါ, သုကတိၤပှၤကညီကျိာ်ကိးဒဲးလီၤ. မ့ၢ်အန့ၣ် ပှၤကွၢ်ပှၤမဲာ်ချံအိၣ်တ့ၢ်အသးဧါ, အန့ၣ် ကလးသုဒီးကကွၢ် အုတၢ်တကါတၢ်မနုၤလဲၣ်, ကတဲ တၢ်မနုၤခါလဲလိာ်သးလဲၣ်, ပှၤကတိၤတဘၣ်, ပှၤတဲကတိၤဘၣ်ဒ်လဲၣ်, ကလးသုကမၢကမၣ်တၢ်န့ၣ်, ဒီးတၢ်အဃိသတးန့ၣ် သုဝဲဒၣ်န့ၣ် အခဲအံၤ ယဟ့ၣ်န့ၢ်သုမံၤလၢကညီသုးမုၢ်ဖိနီၤ, ကညီသုးမုၢ်ဖိ, မ့ၢ်မနုၤလဲၣ်အဝဲသ့ၣ် ဒ်ပှၤကညီကတိၤပှၤကညီအီၣ်တၢ်ဒ်ပှၤကညီသ့, သုအီၣ်တၢ်ဒ်သိးပှၤကညီသ့ကိးဒဲးနီၤ, သုအီၣ်တၢ်ဟဲတၢ်အူမွဲသးတိၢ်သုအီၣ်, ညၣ်အုၣ်အဂံၢ်ဘၣ်သုအီၣ်နီၤ, ဒီးသုအီၣ်ညၣ်အုၣ်ထံတခီဖျိကိးဒဲး, တခီမ့ၢ်ဖျိဆ့ၣ်သုမၤအီၣ် ဒီးတၢ်ဘျုးလီၤနီၤ, ဒီပုၢ်ဒီဝဲၢ်သမံသကိး ဒီးသုထံၣ်ဘၣ်နီၤ, အဝဲကညီသုးမုၢ်ဖိဒီးကတိၤတၢ်လၢယၤ ယ interview ဒီးတဲယၤတၢ်, ဒီးယသးခုဘၣ် ယစံးဘျုးဘၣ်အဝဲသ့ၣ်, ဒီးခဲလၢာ်သုဝဲသ့ၣ်တဖၣ်နီၤ, ဒီးအဝဲမ်ယွၤကဆိၣ်ဂ့ၤဘၣ်သုကိးနီၢ်ဒဲး သုဟံၣ်ဖိဃီဖိခဲလၢာ်နီၤ, ကစၢ်ယွၤဆိၣ်ဂ့ၤသု, ဒီးအခဲန့ၣ် အဲၣ်ဒိးတဲဘၣ် အန့ၣ် သုလၢအခဲအကတၢၢ်န့ၣ် ပကမၤကတၢၢ် video အဃိသတးန့ၣ် ပကယူးယီၣ်လီၤပသးလၢ ကီၢ် India အတၢ်ခါန့ၣ် လၢ Namaste ဘၣ်နီၤ, Namaste, ဟါလၢအဂ့ၤကိးဂၤဒဲးနီၤ, ဟါလၢအဂ့ၤ.